ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲကမ့ၢ်ဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးကစီၣ်လီၤနီၤ ဒီပုၢ်ဒီဝဲၢ်. သနာ်က့တၢ်ဂ့ၢ်တၢ်ကျိၤဝဲအံၤ ဒီပုၢ်ဒီဝဲၢ်လၢမၤတၢ်ကစီၣ်သ့ၣ်တဖၣ်နီၤ လၢကွဲၤဃုဖျါအပူၤန့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤအံၤ အဝဲလဲၤပူၤကွံာ်အသး အိၣ်စ့ၢ်ကီးတတီၤဒိၣ်ဒိၣ်လံ. တကးဒံးဘၣ် အမဲာ်ညါတၢ်ဂ့ၢ်တၢ်ကျိၤဝဲအံၤစ့ၢ်ကီးန့ၣ် ပသ့ၣ်ညါဘၣ်လၢ page သ့ၣ်တဖၣ်ဘိးဘၣ်ရၤလီၤဝဲဒၣ်ဒိၣ်ဒိၣ်ထၢ ဒီးတဟါညါအံၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါလၢတၢ်ဂ့ၢ်တၢ်ကျိၤလၢကဲထီၣ်သးလၢကညီကီၢ်ပူၤ တၢ်ဂ့ၢ်တၢ်ကျိၤတထံၣ်န့ၣ်မ့ၢ်ဝဲဒၣ် သုးက့ဃုလၢမ့ၢ်ဝဲဒၣ်ဒူပျၢ်ယၤကီၢ်ရ့ၣ်နီၤ လၢမ့ၢ်ဝဲဒၣ်တြူၢ်တုၤကီၢ်ဆၣ်တၢ်ဒုးတၢ်ဂ့ၢ်ကစီၣ်, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢဘၣ်ဃးလၢမီၤစိရိၤအပှၤအသုးဖိသ့ၣ်တဖၣ်ဟဲက့ၤပာ်လီၤတၢ်စုကဝဲၤ ယဲၢ်ဂၤဆူအဝဲဒၣ်ကီၢ်သူလ့ၤအပူၤ လၢဟဲက့ၤဝဲဒၣ်ဆူကီၢ်သူလ့ၤအတၢ်ကပီၤပူၤမ့ၢ်နီၤ, န့ၣ်ဟဲက့ၤပာ်လီၤစုကဝဲၤယဲၢ်ဂၤတၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်တၢ်ကျိၤလၢအဝဲလီၢ်ခံတခါန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ပထံၣ်ဝဲဒၣ်လၢတၢ်ကွဲးလီၤတ့ၢ်အီၤယံာ်ဝဲဒၣ်တသီလံ ဘၣ်ဆၣ်သနာ်က့ ဒ်ဒီပုၢ်ဝဲၢ်ကမျၢၢ်သ့ၣ်တဖၣ်ကသ့ၣ်ညါထွဲတၢ်ဂ့ၢ်ဝဲအသိး တၢ်ကဲထီၣ်သးဘၣ်ဃးဝဲဒၣ်လၢ မုၢ်တြီၢ်ကီၢ်ရ့ၣ် ဘူၣ်သိကီၢ်ဆၣ်လၢဖၣ်ပူၣ်ဝ့ၢ် ဒီးဖၣ်ပူၣ်တၢ်ပၢဟီၣ်ကဝီၤ ကမၤမိၢ်ဝ့ၢ်ပူၤ ပသ့ၣ်ညါဘၣ်ဝဲဒၣ်လၢ မ့ၣ်ပိၢ်ပိၢ်ဖးထီၣ်ခီဖျိလၢ BGF လဲၤခးတဲာ်ဖးမ့ၣ်ပိၢ် က့ၤဖီၣ်ဃုာ်ဒီးပှၤဃိးဂၤအဂ့ၢ် တၢ်ဂ့ၢ်တၢ်ကျိၤသၢခါလၢတနံၤညါ တဟါညါအံၤ ကပာ်ဖှိၣ်ဒီးကတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်ကစီၣ်လၢကတဲပၠးဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ကထၢသးဒီးဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်ဒီးဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်လၢတၢ်ဂ့ၢ်တၢ်ကျိၤလၢယကတဲလီၤသ့ၣ်တဖၣ်အံၤ မ့ၢ်ဝဲဒၣ် Hmyanlyan Cyber Day News တၢ်ကစီၣ်ပာ်ဖှိၣ်မ့ၢ်ဂ့ၤ ခေတ်သစ်တၢ်ကစီၣ်ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် Salween Press အတၢ်ကွဲးအဂ့ၢ်အကျိၤသ့ၣ်တဖၣ်ပာ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. စံးဘျုးဘၣ် page သ့ၣ်တဖၣ်လၢအတၢ်ကွဲးလီၤပာ် ဒီးတၢ်ဂ့ၢ်တၢ်ကျိၤလၢအိၣ်ဖျါသးလၢအမ့ၢ်ဝဲဒၣ် အဝဲပကတဲလၢအလၢပှဲၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပကလဲၤဝဲဒၣ်လၢတၢ်ကစီၣ် တၢ်ဂ့ၢ်တၢ်ကျိၤမးဒီပုၢ်ဒီဝဲၢ်မးနီၤ. October 29 သီ 2022 အနံၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူပျၢ်ယၤကီၢ်ရ့ၣ် တြူၢ်တုၤကီၢ်ဆၣ်အပူၤ KNLA သုးက့ဃု သုးရ့ၣ် 18 အဝဲ ဒီးတီနီၣ်သုးကျိၤ ဖဲလါ October 28 သီ ဟါအဆၢကတီၢ်မးနီၤ ထီၣ်မၤန့ၢ်ဝဲဒၣ် တြူၢ်တုၤပၢၤကီၢ်ကရူၢ် ပၢၤကီၢ်အရူသုးကလၢၤတၢ်လီၢ် မၤန့ၢ်ဃုာ်ဒီးတၢ်စုကဝဲၤသ့ၣ်တဖၣ်ဖဲန့ၣ်အါအါဂီၢ်ဂီၢ် ဃုာ်ဝဲဒၣ်ဒီးတၢ်ပီးတၢ်လီအဂၤ ဒီးကျိသၣ်သ့ၣ်တဖၣ်အါအါဂီၢ်ဂီၢ်န့ၣ် ဒီးမီၤစိရိၤအစုဒုၣ်စုတီၤ မီၤစိရိၤပၢၤကီၢ်သ့ၣ်တဖၣ် တၢ်သံတၢ်ပှၢ်အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ တီနီၣ်သုးကျိၤတၢ်ကစီၣ်ဝဲၤကျိၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤဟဲကဲထီၣ်အသးဒ်အံၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ တီနီၣ်သုးကျိၤပာ်ဖျါထီၣ်ဝဲလီၤ. မဟါတနံၤဖဲလါ October 28 သီ 2022 နံၣ် ဟါလီၤခီ 9 နၣ်ရံၣ်တခီအဆၢကတီၢ်န့ၣ် တြူၢ်တုၤအပူၤ မီၤစိရိၤပၢၤကီၢ်သုးကလၢၤအလီၢ်အံၤ KNLA သုးရ့ၣ် 18 ဒီးတီနီၣ်သုးကျိၤသ့ၣ်တဖၣ်နုာ်လီၤခးဝဲဒၣ်ဒီး လၢတၢ်နုာ်လီၤခးတဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် တၢ်ဒုးန့ၣ်ယံာ်ဝဲဒၣ် 10 မံးနံးဝံၤအလီၢ်ခံ မီၤစိရိၤအပၢၤကီၢ် ဒီးအဝဲအသုးကလၢၤအလီၢ်စခါဒီတဖျၢၣ်န့ၣ် ဘၣ်တၢ်ကဝီၤန့ၢ်အီၤဒီးတၢ်မၤန့ၢ် ဒီးတၢ်မၤရှဲမၤပျီက့ၤဝဲဒၣ်န့ၢ်ဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤဖီခိၣ်အဃိ ပသ့ၣ်ညါဘၣ်ဝဲဒၣ်လၢမီၤစိရိၤတကပၤ မီၤစိရိၤစုဒုၣ်စုတီၤဖီလာ်အပၢၤကီၢ်န့ၣ်သံဂ့ၤဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်ဃုဂၤအဂ့ၢ်န့ၣ် KNLA တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် မ့ၢ်ဝဲဒၣ် အဝဲဒၣ် မ့ၢ်ဝဲဒၣ်အဝဲဒၣ် ဒူပျၢ်ယၤကီၢ်ရ့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ တီနီၣ်သုးကျိၤ အခၢၣ်စးတဂၤပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. လၢတၢ်ဒုးတဘျီညါအံၤအပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 6 သုးရ့ၣ် 18 ဒီး အဝဲဒၣ် အဝဲတီနီၣ်သုးကျိၤသုးပာ်ဖှိၣ်တကပၤမၤန့ၢ်ဝဲဒၣ်ဒုၣ်ဒါ တၢ်စုကဝဲၤတၢ်ပီးတၢ်လီသ့ၣ်တဖၣ်လၢအမ့ၢ်ဝဲဒၣ် G3 ဃုခိၣ် ဒီးအဝဲဒၣ် G3 အစၢ်ဒၢကျိဘီၣ်န့ၣ် 11 ဘ့ၣ် ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် G4 န့ၣ်တခိၣ်မ့ၢ်နီၤ G4 တခိၣ် ဒီးအဝဲဒၣ် ပသ့ၣ်ညါဘၣ်ဝဲဒၣ်လၢ Sten နီၤ ကျိလၢပှၤခးဒ်သိးပလံၤဟးကၠီၤဝဲဒၣ်န့ၣ်ခံခိၣ် Uzi နီၤ ကိးဒၣ်ခံခိၣ် ဒီးအဝဲဒၣ်ကျိဖုၣ်တရံးန့ၣ်လွံၢ်ခိၣ် ဒီးပသ့ၣ်ညါဘၣ်ဝဲဒၣ်လၢကျိဖးဒိၣ်အဝဲ 60 မမ အပျီန့ၣ်တဘိ ဒီးပသ့ၣ်ညါစ့ၢ်ကီးဝဲဒၣ်လၢပၣ်ဃုာ်ဝဲဒၣ် 7.62 အချံမ့ၢ်နီၤ 7 ဖီ 62 အချံန့ၣ် အဝဲ 2540 ဖျၢၣ် ဒီးစုကွံာ်မ့ၣ်ပိၢ်န့ၣ် 24 ဖျၢၣ် ဒီးအဝဲဒၣ် အဝဲ 60 မမ အချံန့ၣ် 23 ဖျၢၣ် စဲးကတိၤတၢ်ဖးဒိၣ်မ့ၢ်နီၤ အကိးစဲးဖးဒိၣ်လၢပှၤကတိၤတၢ်လၢအဝဲဒၣ် စဲးဖးဒိၣ်န့ၣ်တဖျၢၣ် ဒီး RPG အဝဲဒၣ်အဘျါအ့ၣ်အတီၤန့ၣ်သၢတီၤ ဒီးတဲာ်ဘိလၢအမ့ၢ်ဝဲ ပသ့ၣ်ညါဘၣ်လၢတဲာ်ဘိလၢတၢ်ပာ်လီၤဝဲလၢ clear mine န့ၣ်လွံၢ်ဖျၢၣ် ဒီးပျံၤပိၢ်န့ၣ်ခံကွီၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အခီပညီတြူၢ်တုၤကီၢ်ဆၣ်အပူၤအံၤ အိၣ်ဝဲဒၣ်လၢ အဝဲတြူၢ်တုၤဝ့ၢ်လၢအမ့ၢ်ဝဲဒၣ်ကလံၤစိးတကပၤ ဒီးပသ့ၣ်ညါဘၣ်ဒၣ်မီၤစိရိၤ စကခ 13 စုဒုၣ်စုတီၤဖီလာ်ဆီလီၤစ့ၢ်ကီးအသုးကလၢၤဖဲန့ၣ် ဒီးဒုးဟူးဒုးဂဲၤဝဲဒၣ်ဒီးဟဲဆီလီၤစ့ၢ်ကီးဝဲပၢၤကီၢ်သုးအတၢ်လီၢ်တတီၤအံၤန့ၣ်အဃိ တၢ်ဒီးကဲထီၣ်ဝဲတၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢကမျၢၢ်သ့ၣ်တဖၣ်တၢ်ဖံးအီၣ်မၤအီၣ်အဖီခိၣ်မ့ၢ်ဂ့ၤ တၢ်မၤတံာ်တာ်ကမျၢၢ်အဃိ တၢ်ထီၣ်မၤရှဲမၤပျီဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် တြူၢ်တုၤဝ့ၢ်ပူၤစ့ၢ်ကီးပသ့ၣ်ညါဘၣ်ဝဲဒၣ်လၢ ဆၢကတီၢ်ခဲအံၤ BGF စ့ၢ်ကီးပာ်လီၤဝဲဒၣ်အသုးရ့ၣ် အိၣ်ဝဲဒၣ်တရ့ၣ်ဖဲန့ၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်ဒၣ် ကၠဲးဒိမ့ၢ်နီၤ အဝဲန့ၣ်လၢအဝဲ ဒိၣ်တုာ်ကပၤမး ကၠဲးဒိကီၢ်ဆၣ်အပူၤမ့ၢ်နီၤ, ကၠဲးဒိ ကၠဲးဒိယၤဒီးနီၤ, အဝဲဒၣ်ပကတဲကီၢ်ဆၣ်မ့ၢ်နီၤ, ဒီးအဝဲန့ၣ်တၢ်ကစီၣ်လၢတၢတခါ ဒီပုၢ်ဒီဝဲၢ် တၢ်ကစီၣ်လၢခံခါတခါန့ၣ် လၢပသ့ၣ်ညါဘၣ်ဝဲဒၣ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, October 29 သီ 2022 အနံၣ် ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်အပူၤန့ၣ်နီၤ, မီၤစိရိၤအသုးသုးဖိယဲၢ်ဂၤ ဟဲက့ၤပာ်လီၤစုကဝဲၤဒီး ဟဲနုာ်လီၤဝဲဒၣ်ဆူကီၢ်သူလ့ၤသုးမုၢ်ဒိၣ် KNLA စုပူၤန့ၣ်လီၤ. တဲဝဲဒၣ် ဘၣ်ဃးတၢ်ဂ့ၢ်အံၤ နိၣ်တကီကီၢ်ဆၣ်ပှၤဘၣ်မူဘၣ်ဒါတဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. မီၤစိရိၤအသုးလၢဟဲနုာ်လီၤဆူ အဝဲဒၣ် ဟဲနုာ်လီၤဆူ KNLA အဝဲဒၣ်သုးရ့ၣ် ပာ်ဖှိၣ်အစုပူၤ လၢပသ့ၣ်ညါဘၣ်ဝဲဒၣ်လၢ နိၣ်တကီကီၢ်ဆၣ် ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤသ့ၣ်တဖၣ်အံၤ အပှၤသ့ၣ်တဖၣ် သုးဖိသ့ၣ်တဖၣ် အစုဒုၣ်စုတီၤဖီလာ်လၢအမ့ၢ်ဝဲသုးရ့ၣ်သုးထံး ဒီးအသုးရ့ၣ် အဝဲသ့ၣ် မီၤစိရိၤသုးစုဒုၣ်စုတီၤတဖၣ်လၢအမ့ၢ်ဝဲဒၣ် ခမရ 358 သုးဖိန့ၣ်မ့ၢ်ဝဲဒၣ် စီၤအတလဲၤနီၤ, အမံၤလၢ စီၤအတလဲၤနီၤ, စီၤအတလဲၤတဂၤ, ဒီးဆံၣ်ဝ့စီၤတဂၤ, ဒီးသၣ်စီၤတဂၤ, ဒီးမ့မ့ၢ်လၢ ခမရ 432 သုးဖိန့ၣ် မ့ၢ်ဝဲဒၣ် ယီၤလွ့ထိတဂၤ, ဒီး ခလရ 284 သုးဖိန့ၣ် မ့ၢ်ဝဲဒၣ် မ့သူစီၤတဖၣ်န့ၣ်လီၤ. ခဲလၢာ်ခဲဆ့န့ၣ် ယဲၢ်ဂၤ, ဒီးပှၤယဲၢ်ဂၤအံၤနီၤ နိၣ်တကီကီၢ်ဆၣ်ခိၣ်နၢ်ဒီး KNLA သုးရ့ၣ် 17 သုးဒ့ 2 နီၤ, ဒီးပယိၤဂီၤသုးကျိၤ အစုဒုၣ်စုတီၤအပှၤတဖၣ် တဂၢၢ်ဃီၤဝဲဒၣ်ပှၤသ့ၣ်တဖၣ်အံၤလၢ ဟဲက့ၤနုာ်လီၤဆူကီၢ်သူလ့ၤအတၢ်ကပီၤပူၤ အဝဲ တူၢ်လိာ်ခီၣ်ဆၢဝဲဒၣ်ဂ့ၤဂ့ၤဒီး လၢတၢ်န့ၣ်အမဲာ်ညါ ဘၣ်ဃးဒီးတၢ်သူတၢ်စွဲတဆံးတက့ၢ် ဒီးအဝဲဒၣ်တၢ်ဟ့ၣ်ကနၢၤတဆံးတက့ၢ်အဂီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဘၣ်တၢ်ဟ့ၣ်လီၤဝဲဒၣ်ဆူပှၤယဲၢ်ဂၤလၢဟဲက့ၤပာ်လီၤတၢ်စုကဝဲၤ ဒီးဘၣ်တၢ်တူၢ်လိာ်ဝဲသ့ၣ်ဆူ ကီၢ်သူလ့ၤအတၢ်ကပီၤပူၤန့ၣ်လီၤ. အဝဲတၢ်ကပီၤမ့ၢ်ဒီးဖီကပီၤဘၣ် တၢ်ကပီၤန့ၣ် အလ့ဝ့ၤအီၤပယီၤတဲမ့ၢ်နီၤ တၢ်ကပီၤလၢ အဝဲသ့ၣ်ဟဲက့ၤလၢပာ်အဂီၢ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်တၢ်ကျိၤအံၤန့ၣ် ခံခါတခါ ဒီးတၢ်ဂ့ၢ်တၢ်ကျိၤလၢအကတၢၢ်တခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်ဒ်အံၤ October 26 သီ 2022 အနံၣ် တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်က့ၤဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်လၢလါတၢ်ကဲထီၣ်သးလၢအမ့ၢ်ဝဲဒၣ်လါ October 26 သီ 2022 အနံၣ် တနံၤညါအံၤဟီဒ်န့ၣ် မ့ၢ်ဝဲဒၣ်လါ October 29 သီ 2022 နံၣ်လံမ့ၢ်နီၤ တၢ်ကဲထီၣ်သးန့ၣ် လါ October 26 သီ ဒီးဘုသိၣ်ကီၢ်ဆၣ်နီၤ ပသ့ၣ်ညါဘၣ်ဝဲလၢမုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ဖၣ်ပူၣ်တၢ်ပၢ ကမၤမိၢ်ဝ့ၢ် BGF ခးပိၢ်ထီၣ်မ့ၣ်ပိၢ်တဖျၢၣ်ဒီး က့ၤဖီၣ်ဃုာ်ဒီး မိၢ်စလ့ၣ် ကီၤလၤသူဖိ လၢပှၤစူၢ်က့ၤနာ်မိၢ်စလ့ၣ်ဖိဃိးဂၤ လၢတၢ်ကမၣ်တအိၣ်ဘၣ်ဒီး တၢ်ဂ့ၢ်ပိာ်ထွဲထီၣ်အခံတၢ်ဂ့ၢ်တၢ်ကျိၤန့ၣ်လီၤ တဲဝဲဒၣ်မ့ၢ်နီၤ. ဖဲလၢအဝဲ ကျဲ sorry ကျဲလၢအဟးထီၣ်ဝဲဒၣ်ဆူကမၤမိၢ်ဝ့ၢ်န့ၣ် တၢ်ထံၣ်န့ၢ်ဝဲဒၣ်မ့ၣ်ပိၢ်တဖျၢၣ်တဲဝဲဒၣ် ကျဲလၢအဝဲလဲၤဟးထီၣ်ဝဲဒၣ်ဆူကမၤမိၢ်ဝ့ၢ်တကပၤန့ၣ် တၢ်ထံၣ်ဝဲဒၣ်မ့ၣ်ပိၢ်တဖျၢၣ် ဒီးတၢ်တယာ်ဝဲလၢပှၤဟီၣ်ကဝီၤဖိဖဲန့ၣ်တဂၤ ကကူးဝဲဒၣ် BGF နီၤနီၤ လၢပှၤတသ့ၣ်ညါဝဲအမံၤသၣ်ဝဲတဂၤ ဆဲးကျိးဝဲဒၣ်ဆူ BGF ဒီး တဲဝဲဒၣ်လၢထံၣ်န့ၢ်ဝဲဒၣ်မ့ၣ်ပိၢ်လၢတၢ်ဒိးလီၤဃာ်ဖဲတဖျၢၣ် ဖဲကမၤမိၢ်ဝ့ၢ်ကျဲဟးထီၣ်တကပၤ တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်ဒီး BGF တဖၣ်အိၣ်ဝဲဒၣ်လၢ အိဒီန့ၣ် တဲဝဲဒၣ် ဟဲဃီၤဝဲဒၣ်ဆူကမၤမိၢ်ဝ့ၢ်ပူၤဒီး တုၤဟဲတုၤဖဲန့ၣ်ဒီး ထံၣ်န့ၢ်ဝဲမ့ၣ်ပိၢ်တဖျၢၣ်ဘၣ်တၢ်ပာ်လီၤအမ့ၢ် ဖဲကျဲ အဝဲ ကျဲကပၤတီတီန့ၣ် လၢတၢ်ဂ့ၢ်ဝဲအံၤဖဲန့ၣ်အဃိ BGF သ့ၣ်တဖၣ် ခးပိၢ်ထီၣ်အံၤဝဲဒၣ်မ့ၣ်ပိၢ်တဖျၢၣ်န့ၣ်ဝံၤဒီးလီၢ်ခံ ဒီးဖီၣ်ဝဲဒၣ်ပှၤမိၢ်စလ့ၣ်ဖိဖဲန့ၣ်ဃိးဂၤ လၢတသ့ၣ်ညါတၢ်ခိတၢ်ခံနီတမံၤဘၣ်ဒီး ပာ်ထီၣ်ဝဲတၢ်ကမၣ်လၢအလိၤ လီၤတဲဝဲဒၣ်လၢပှၤလၢဃိးဂၤအံၤ ဘၣ်တဘၣ်န့ၣ် မ့ၢ်ပှၤလၢပနာ်န့ၢ်အီၤတသ့ လၢအပာ်လီၤဝဲဒၣ်မ့ၣ်ပိၢ်အံၤလၢတၢ်ဂ့ၢ်တၢ်ကျိၤအဖီခိၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ က့ၤဖီၣ်ဝဲဒၣ်ပှၤမိၢ်စလ့ၣ်ဖိဃိးဂၤဝံၤဒီး က့ၤကိးဝဲဒၣ်ဆူအိဒီတကပၤန့ၣ်လီၤ. မ့ၣ်ပိၢ်အံၤ တၢ်ပာ်လီၤဝဲဒၣ်တၢ်တီတီဖဲ ကမၤမိၢ်ဖၣ်ပူၣ်ကျဲမုၢ် လၢကျဲဘၣ်သဂၢၢ်လၢကဟးထီၣ်ဝဲဆူဃိၣ်သၢဖျၢၣ်တကပၤနီၤ ကျဲဘၣ်သဂၢၢ်သၢဘိမ့ၢ်နီၤ ဖၣ်ပူၣ်ကမၤမိၢ်ဒီးအဝဲဒၣ်ကျဲလၢဟဲဝဲဒၣ်ဆူ ဝဲဒၣ်ဃိၣ်သၢဖျၢၣ်နီၤ တကပၤန့ၣ် ဖဲန့ၣ်ကျဲမုၢ်ကပၤတီတီဝဲတၢ်ပာ်လီၤဖဲန့ၣ် ဒီးအဃိသတးဒီးနီၤ ပှၤလၢဘၣ်တၢ်က့ၤဖီၣ်အီၤသ့ၣ်တဖၣ်အံၤန့ၣ် ဘၣ်တၢ်က့ၤကိးဝဲဒၣ်ဆူအိဒီတကပၤ ဒီးမ့ၢ်အဲၣ်ဒိးဝဲလၢတၢ်ကပျဲလီၤက့ၤအီၤအဂီၢ်န့ၣ် ဟံၣ်ဖိဃီဖိသ့ၣ်တဖၣ်ကဘၣ်လဲၤရ့ထီၣ်က့ၤဝဲဒၣ်ပှၤသ့ၣ်တဖၣ်တဂၤန့ၣ် စ့ပယီၤကလီၢ် 10 ကးစုာ်စုာ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ပှၤကမျၢၢ်လၢတၢ်က့ၤဖီၣ်အီၤသ့ၣ်တဖၣ်အံၤန့ၣ် တအိၣ်ဒီးတၢ်ကမၣ်နီတမံၤဘၣ် ဒီးတသ့ၣ်ညါထွဲတၢ်ဂ့ၢ်တၢ်ကျိၤနီတမံၤဘၣ်န့ၣ် ဟံၣ်ဖိဃီဖိလၢအအိၣ်လီၤတဲာ်တ့ၢ်သ့ၣ်တဖၣ် လၢဖံးအီၣ်မၤအီၣ်ဝဲတနံၤအီၣ်တနံၤအဂီၢ်တဘၣ်စံးဘၣ်ဝဲဒၣ်စ့ၢ်ကီး အဝဲဒၣ် Salween Press အတၢ်ကစီၣ်ဝဲၤကျိၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤန့ၣ် မ့ၢ်ဝဲဒၣ်တၢ်မၤအီၣ်ဝဲဒၣ်ကျိၣ်စ့လိၤလိၤ ဒီးတၢ်တယာ်ဝဲဒၣ်မ့ၣ်ပိၢ်ဝဲန့ၣ် ဘၣ်တဘၣ်န့ၣ် ကမ့ၢ်ဝဲဒၣ် BGF အပှၤသ့ၣ်တဖၣ်လဲၤပာ်လီၤဝဲဒီး ဃုထီၣ်ဝဲတၢ်ကမၣ်လၢတၢ်ကဃုဝဲစ့အကျိၤအကျဲအပာ်ကီၤဒ်တၢ်အိၣ်ဒီးတၢ်ခီၣ်တဃာ်တခါခါအသိးန့ၣ် ကမျၢၢ်ဟီၣ်ကဝီၤလၢတအဲၣ်ဒိးပာ်ဖျါမံၤတဂၤစံးဘၣ်ဝဲဒၣ် ပှၤမၤတၢ်ကစီၣ်ဖိသ့ၣ်တဖၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးတၢတခါန့ၣ် ဒီပုၢ်ဝဲၢ်သု အဝဲတၢ်ကစီၣ်လၢတၢတခါဒီးကမ့ၢ်ဒၣ်လၢဘၣ်ဃးဝဲဒၣ်လၢတြူၢ်တုၤကီၢ်ဆၣ်နီၤ ကဲးဒိကီၢ်ဆၣ်လၢတၢ်ထီၣ်မၤန့ၢ်ဝဲဒၣ်ပၢၤကီၢ် အသုးကလၢၤလီၢ်တၢ်လီၢ်တတီၤလၢတၢ်ကဒုးယံၤဝဲမံးနံး 10 သနာ်က့န့ၣ် တၢ်ဂီၤမူအိၣ်မ့ၢ်နီၤ သနာ်က့န့ၣ် အဝဲဒၣ် ယတချံတဒါဘၣ် အဃိသတးဒီး ယတပာ်လီၤတဘျီဃီဘၣ်နီၤ ဒီပုၢ်ဒီဝဲၢ်အိၣ်တဂၤဒီးဆၢန့ၢ်ယၤမ့ၢ်နီၤ သးခုစံးဘျုးဘၣ်အီၤဒိၣ်မး အဝဲ ဆၢန့ၢ်ယၤလီၤ သနာ်က့န့ၣ် အဝဲတၢ်ဒုးကစီၣ်ယဲန့ၣ် ယတအဲၣ်ဒိးပာ်လၢဟါလီၤခီ 9 နၣ်ရံၣ်န့ၣ် အဝဲပာ်လီၤဝဲနီၤ ပှၤမၤန့ၢ်တၢ်ဖိတၢ်လံၤဒ်လဲၣ် ဒ်လဲၣ်အိၣ် သနာ်က့န့ၣ် ယတၢ်လီၤပာ်လီၤမးမ့ၢ်နီၤ. ဒီးတကးဘၣ်မဲာ်ညါန့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢအဝဲဒၣ် ခံဂၤတခါ ဒီးအဝဲဒၣ်ပသ့ၣ်ညါလၢမီၤစိရိၤအသုးသ့ၣ်တဖၣ်န့ၣ် အဝဲဒၣ်ဟဲပာ်လီၤစ့ၢ်ကီးတၢ်စုကဝဲၤနီၤ ယဲၢ်ဂၤသုးဖိသ့ၣ်တဖၣ်မ့ၢ်နီၤ လၢယပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဒီးတၢ်ဂ့ၢ်အဂၤတခါန့ၣ် ပသ့ၣ်ညါဝဲဒၣ်မဟါကယတဲဝံၤလံဘျီလံမ့ၢ်နီၤ သဲးဖိကျါတၢ်ဒုးကစီၣ်လၢအဝဲပှၤခးထီၣ်ပယီၤသုးလၢ အလဲၤထၢတၢ်ခိၣ်တၢ်သၢဖဲန့ၣ် ယထံၣ်လၢတၢ်ကစီၣ်တနီၤက့ၤ update ထီၣ်ဝဲအိၣ်ယဲနီၤ အဒ်သိးသိးလီၤမ့ၢ်နီၤ က့ၤပာ်ဖျါထီၣ်ဝဲတၢ်တခါန့ၣ် လီၤဂာ်လၢယတဲဆိဘၣ်ကဲနီၤ တၢ်ကစီၣ်ဟဲထီၣ်လံမ့ၢ်ခဲမ့ၢ်နီၤ လၢအဝဲတဲဝဲဒၣ်လၢအ့ရှါကျဲမုၢ်ခိၣ်လၢပှၤကိးဒၣ်လၢသဲးတၢ်ကျိးတၢ်လီၢ်တတီၤမ့ၢ်နီၤ မီၤစိရိၤပှၤလၢအထၢတၢ်ခိၣ်တၢ်သၢဖဲန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ်ကၠါနဲၣ်အဖှဲးမ့ၢ်နီၤ အဝဲဒၣ်ကိးဝဲဒၣ်လၢဘီၣ်သိၣ်သူအဖှဲးန့ၣ် လဲၤခးဝဲမ့ၢ်နီၤ ကၠါမဲၣ် ကၠါနဲၣ်ဖဲန့ၣ်မ့ၢ် ဘီၣ်သိၣ်သူအဖှဲးန့ၣ် လဲၤခးဝဲ လဲၤခးဝဲလီၤဒ်န့ၣ် မီၤစိရိၤပှၤန့ၣ် တဲဝဲဒၣ်တၢ်သံခဲလၢာ်န့ၣ် သၢဂၤ သနာ်က့န့ၣ် မၤန့ၢ်ကျိအီၤဒီးလွံၢ်ခိၣ်မ့ၢ်နီၤ ကျိပယီၤကျိလၢအပၣ်ဃုာ်ဒီးဝဲဒၣ် အဝဲဒၣ် မီၤထးဖိချံမတၤချံဖဲဖဲန့ၣ် ခီဖျိလၢထၢတၢ်ခိၣ်တၢ်သၢ ဘၣ်တၢ်ခးဖဲအ့ရှါကျဲမုၢ်ခိၣ်သုးက့ဃုတၢ်လီၢ်ဟီၣ်ကဝီၤစ့ၢ်ကီးန့ၣ်လီၤ. အဃိသတးဒီပုၢ်ဒီဝဲၢ်တဟါညါအံၤဒ်တၢ်ကစီၣ်ဒီးကမ့ၢ်ဒၣ်ထဲလီၤမ့ၢ်နီၤ တၢ်ကစီၣ်တနီၤကကထၢသးဒီပုၢ်ဒီဝဲၢ်တၢ်ကစီၣ်အိၣ် ဒီးဒီပုၢ်ဒီဝဲၢ်သ့ၣ်တဖၣ်နီၤ ဒီးပာ်လီၤတ့ၢ်ဝဲတၢ်ကစီၣ်သ့ၣ်တဖၣ်မ့ၢ်တၢ်လၢအမ့ၢ်လီၤမ့ၢ်နီၤ အဝဲဒ်သိးတၢ်ထီၣ်မၤန့ၢ်ဝဲဒၣ်မီၤစိရိၤသုးကလၢၤတၢ်လီၢ် ဖဲဖဲသုးက့ဃုတြူၢ်တုၤကီၢ်ဆၣ်တြူၢ်တုၤဝ့ၢ်ပူၤဖဲန့ၣ်မ့ၢ်နီၤ အဃိသတးဒီးပသ့ၣ်ညါဘၣ်ဝဲလၢ တဟါညါအံၤဒ်တၢ်ကစီၣ်ဒီးကမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီလၢအလီၤတိၢ်လီၤဆီမ့ၢ်အိၣ်ဒၣ်တမံၤမံၤဒီးကပာ်ဖျါန့ၢ်ဒီပုၢ်ဒီဝဲၢ်လၢ ကသ့ၣ်ညါထွဲဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုခိၣ်သုနၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ လၢအံးထွဲကွၢ်ထွဲသုလၢအဂ့ၤ ဒီးဃ့ကယၤသုလၢအဂ့ၤန့ၣ် မ့ၢ်တၢ်ဆၢမုၢ်လၢ်တၢ်လၢအဂ့ၤလီၤ. ဒီးထံၣ်လိာ်ကဒီးပသးလၢတၢ်ကစီၣ်လၢခံတဘျီနီၤ ဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ bye bye အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ.